လံာ်လူၤကၣ်အဆၢဒိၣ် 21 အဆၢဖိ 1 တုၤလၢ 4 န့ၣ်လီၤ. ဘၣ်ဆၣ်ယအဲၣ်ဒိးဖးဒၣ် လူၤကၣ်အဆၢဒိၣ် 21 အဆၢဖိ 1 ဒီး 2 လၢပဝဲသ့ၣ်တဖၣ် ပကဟ့ၣ်ခီဟ့ၣ်နီၤ တၢ်ဘၣ်ထွဲလိာ်အသးန့ၣ်လီၤ. တနံၤညါအံၤန့ၣ် ပမ့ၢ်ကွၢ်ဝဲဒၣ်လၢလံာ်စီဆှံလူၤကၣ်အပူၤန့ၣ် ပကထံၣ်ဘၣ်ဝဲဒၣ် တၢ်အဂ့ၢ်သ့ၣ်တဖၣ်လၢပကစၢ်ယ့ၣ်ၡူးခရံာ် ဒီးအပျဲၢ်အဘီၣ် ဒီးလၢသရိာ်အခီၣ်ဖီ ဒီးပှၤကမျၢၢ်သ့ၣ်တဖၣ်န့ၣ်လီၤ. အဃိန့ၣ် တနံၤအံၤပကမၤလိသကိးကစၢ်အကလုၢ်ကထါတတီၤ, တမ့ၢ်ပကလုၢ်ပကထါဘၣ်အဃိန့ၣ် တဘၣ်သးဒ့ဒီတဂ့ၤ. Billy Graham ဖဲအပျဲၢ်တဂၤတဲသရၣ်ဧၢ, ညၣ်အိၣ်ဝဲဒၣ်လၢ စီၤယိၤနါ, စီၤယိၤနါအိၣ်လၢညၣ်အဖၢပူၤ 3 သီအံၤန့ၣ် မ့ၢ်တယါတလိၣ်တစဲး, တၢ်တခါအံၤတလီၤနာ်ဘၣ်. ဖဲန့ၣ် Billy Graham တဲဝဲဒၣ်ဒ်လဲၣ်, ယဲဒ်ယကတဲနၤ မ့ၢ်လၢကစၢ်ယွၤအကလုၢ်ကထါကွဲးဝဲဒၣ်အဃိယနာ်န့ၣ်လီၤ. အဂ့ၢ်ဒ်လဲၣ် ပမ့ၢ်ကွၢ်လူၤကၣ်အပူၤစ့ၢ်ကီး ပကထံၣ်ဘၣ်ဝဲဒၣ် လူၤကၣ် 21 မ့ၢ်ဂ့ၤ, မးသဲအဆၢဒိၣ် 5, 18 မ့ၢ်ဂ့ၤ, ယကလုၢ်ကထါန့ၣ် မ့ၢ်တလၢပှဲၤဘၣ်ဒီးဖျၢၣ်ဆံဖိတဖျၢၣ်ဒၣ်လဲာ် တဟးဂီၤဘၣ်အဃိန့ၣ် လံာ်စီဆှံကွဲးဝဲဒၣ်လၢစီၤယိၤနါအိၣ်လၢညၣ်အဖၢပူၤ 3 သီန့ၣ် ယနာ်န့ၣ်လီၤ. လံာ်စီဆှံမ့ၢ်ကွဲးဒၣ်လၢညၣ်အိၣ်လၢ စီၤယိၤနါအဟၢဖၢပူၤ 3 သီနာ်က့ ယနာ်န့ၣ်လီၤ. အဃိတနံၤအံၤမ့ၢ်ဒၣ်ကစၢ်ယွၤအကလုၢ်ကထါ, အဃိတနံၤအံၤ တမ့ၢ်ပတၢ်စံးတၢ်ကတိၤဘၣ်အဃိန့ၣ် ပဝဲသ့ၣ်တဖၣ် ပကပာ်အီၤဒ်အမ့ၢ်ဒၣ်ကစၢ်ယွၤအတၢ်ကတိၤတၢ်ဒီးပှၤ လၢတနံၤအံၤပကလဲၤသကိးတၢ်န့ၣ်တက့ၢ်. လူၤကၣ် 21, ဒီးယနာ်သပှၢ်ကတၢၢ်လၢ ပပုၢ်ဒ့မုၣ်စ့ၢ်ကီးဝဲဒၣ်ကထိန့ၢ်ပှၤလၢလံာ်မဲာ်သးအဖီခိၣ် တၢ်ဘၣ်လီၢ်ဘၣ်စးမ့ၢ်အိၣ်ခဲလၢာ်ခဲဆ့န့ၣ်, ဒီးကွၢ်ထီၣ်ဝဲ ကလီၤကျိာ်သုကွၢ်လၢ looked, ဒီးထံၣ်ပှၤထူးတီၤတဖၣ်တ့ၢ်လီၤအတၢ်ဟ့ၣ်လၢစ့ပာ်ဖိအလီၢ်ပူၤလီၤ. ဒီးထံၣ်စ့ၢ်ကီး ကလီၤကျိာ်သုဝဲဒၣ်လၢ see, ပှၤဖီၣ်ယာ်မုၣ်ကမဲတဂၤ, ဒီးဟဲတ့ၢ်လီၤတိာ်အကးခံဘ့ၣ်လီၤ. ဒီးစံးဝဲဒၣ်, ယစံးဘၣ်သုနီၢ်နီၢ်, လၢပှၤဖီၣ်ယာ်မုၣ်ကမဲတဂၤအံၤ တ့ၢ်လီၤတၢ်အါန့ၢ်ပှၤတဖၣ်န့ၣ်ခဲလၢာ်လီၤ. အဃိတနံၤညါအံၤ တၢ်ကတိၤလၢပစံး ပကမၤလိအီၤလၢအိၣ်ဝဲဒၣ်လၢလံာ်စီဆှံတပူၤန့ၣ် မ့ၢ်ဒၣ် God looked, God see, God said. တၢ်လၢတၢ်ကွၢ်ဒီးတၢ်ထံၣ်န့ၣ် တဒ်သိးဘၣ်. ဒ်န့ၣ်အသိးတၢ်ထံၣ်ဝံၤအလီၢ်ခံန့ၣ် တၢ်အသိအမှတ်ပြုအီၤန့ၣ် တမ့ၢ်တၢ်ဒ်သိးသိးဘၣ်. ကစၢ်ယွၤစံးဘျုးအီၤဒိၣ်မး လၢဟ့ၣ်ပှၤအကလုၢ်ကထါတနံၤဘၣ်တနံၤ တသီဘၣ်တသီလၢပဝဲသ့ၣ်တဖၣ် ပကဂဲၤဆၢထၢၣ်လၢအတၢ်အၢၣ်လီၤအဖီခိၣ်အဃိန့ၣ်လီၤ. ပမ့ၢ်ကွၢ်ယဃ့းစက့လး အဆၢဒိၣ် 37 န့ၣ် စီၤယဃ့းစက့လး ကစၢ်ယွၤဆှၢအီၤလၢကစၢၢ်တတီၤ တၢ်လီၢ်တတီၤ လၢအအိၣ်ပှဲၤဝဲဒၣ်ဒီးတၢ်အဃံသ့ၣ်တဖၣ်န့ၣ် ကစၢ်ယွၤတဲအီၤ နထံၣ်တၢ်မနုၤလဲၣ်. ပှၤကညီန့ၣ် ထံၣ်တၢ်ဒ်အဝဲသ့ၣ်အတၢ်ထံၣ်အသိးလီၤ. အဃိသတးတနံၤအံၤပထံၣ်တၢ်ခီဖျိတၢ်မနုၤလဲၣ်, ပမဲာ်ချံလီၤ. တၢ်လၢပှၤကညီတဂၤအံၤအမဲာ်ချံအဃိ ပကြၢးစံးဘျုးကစၢ်ယွၤဒိၣ်မး. တၢ်လၢကစၢ်ယွၤတ့လီၤန့ၢ်ပှၤပမဲာ်ချံအံၤ မ့ၢ်တၢ်တခါလၢပဘၣ်စံးဘျုးကစၢ်ယွၤ, တ့လီၤဒၣ်ဖဲန့ၣ်ပမဲာ်တူၢ်, ဒီးတ့လီၤဒၣ်ပမဲာ်ချံ, မဲာ်ချံအဂီၤဒုးအိၣ်ဒီးဟီ, ပမ့ၢ်ထိကွၢ်ပသ့ၣ်ညါ ပမဲာ်ချံအဂီၤဒုးတလိၣ်ဘၣ် ပက့ၤကွၢ်လီၤလီၤဆီဆီ ဆိုန့ၣ်ပမဲာ်ချံ, အဝဲဒၣ်အိၣ်ဒီးပမဲာ်တူၢ်, တကးဒံးဘၣ်ပအိၣ်ဒီးပမဲာ်ဆူၣ်ဖိသ့ၣ်တဖၣ်လီၤ. ဒီးပှၤကူၣ်ဘၣ်ကူၣ်သ့သ့ၣ်တဖၣ် research ကွၢ်ဝဲန့ၣ်, ပှၤကညီတဂၤန့ၣ် နမ့ၢ်လူၤကွံာ်ဝဲဒၣ်အမဲာ်တူၢ်သ့ၣ်တဖၣ်အံၤခဲလၢာ်ခဲဆ့န့ၣ်, နမ့ၢ်လူၤကွံာ်ဝဲဒၣ်အမဲာ်တူၢ်သ့ၣ်တဖၣ်အံၤခဲလၢာ်ခဲဆ့န့ၣ်, ပှၤကညီတဂၤအံၤမ့ၢ်ဟးလၢမုၢ်ကိၢ်နာ်က့ အဝဲဒၣ် စိာ်ထီၣ်အမဲာ်ချံတသ့ဘၣ်. တကးဒံးဘၣ်တၢ်မ့ၢ်စူၢ် အဝဲဒၣ်အမဲာ်ချံန့ၣ်, အဝဲဒၣ် မူခိၣ်ထံသ့ၣ်တဖၣ်လီၤဝဲဒၣ် သ့ၣ်တဖၣ် ကစၢ်ယွၤပာ်န့ၢ်ပမဲာ်ချံန့ၣ် ပာ်ဝဲဒၣ်လၢတၢ်အဖီလာ်တစဲး ဒ်သိး ခီပညီဖဲ shadow ဖိအိၣ်ဝဲဒၣ်ဖဲဒီးပကွၢ်ဒၣ်အဆင်ပြေ. အဃိသတးန့ၣ် တမ့ၢ်န့ၣ်တမ့ၢ်န့ၣ်န့ၣ် ပမဲာ်ချံန့ၣ် ပဖျါစလံးအီၤ 15 ဘီဒီးအဘီ 20 အခီပညီန့ၣ် မျက်တောင်ခတ် အခီပညီန့ၣ် ပမဲာ်လၢအိၣ်ဒီးတၢ်ကဘိၣ်သ့ၣ်တဖၣ်အံၤန့ၣ် တမ့ၢ်န့ၣ်န့ၣ် ပှၤကညီန့ၣ် ဖျါစံးဝဲဒၣ်အမဲာ်ချံ 15 ဘီ မ့တမ့ၢ်အဘီ 20 ဒီးတကးဒံးဘၣ်မဲာ်ချံန့ၣ် estimate အဝဲဒၣ်ကွၢ်ဝဲဒၣ်ဖျါဝဲဒၣ် 3 မံလးအစှၤကတၢၢ် အအါကတၢၢ် 3 မံလး အခီပညီန့ၣ် ပမဲာ်ချံလၢကစၢ်ယွၤတ့လီၤပှၤအံၤန့ၣ် အဝဲဒၣ်ကွၢ်ဒၣ် တၢ်မနုၤမးအမၤစၢၤတပာ်ဝဲန့ၣ် ပကွၢ်ဒၣ်န့ၣ် ဖျါဝဲဒၣ် သၢမံၤလၢ်ဃၣ်ဃၣ်န့ၣ်လီၤ. တကးဒံးဘၣ်န့ၣ် ပမဲာ်ချံဃၢဝဲဒၣ်ထဲလဲၣ်. ပမဲာ်ချံဃၢဝဲဒၣ်န့ၣ် 11 pennies မ့ၢ်ဝဲဒၣ် တၢ်တခါလၢအိၣ်ဝဲဒၣ် 4.5 cent အခီပညီန့ၣ် ပမဲာ်ချံန့ၣ်ဃၢဝဲဒၣ်ထဲန့ၣ် 11 pennies ဒီးပမ့ၢ်ကွၢ်ဒၣ်ပမဲာ်ချံလဲၤဝဲဒၣ်န့ၣ် လဲၤဝဲဒၣ်ထဲလဲၣ်န့ၣ် မဲာ်ချံန့ၣ်လဲၤဝဲဒၣ်သၢမံၤဒ် မြက်တွင်းကြယ် မြက်တွင်းအလှ ဒီး မြက်တွင်းကျဉ်း အိၣ်ဝဲဒၣ်သၢမံၤ ဘၣ်ဆၣ်ပထံၣ်ဘၣ်ဒၣ်လၢ ပမဲာ်ချံအလဲၢ်န့ၣ်အိၣ်ဝဲဒၣ် 21 millimeter ဒီး 27 millimeter အံၤန့ၣ်လီၤ. အအံၤမ့ၢ်ဝဲဒၣ် ပှၤကညီတဂၤလၢကစၢ်ယွၤတ့လီၤအမဲာ်ချံ ဒီးအဝဲဒၣ်ကွၢ်တၢ်ဖျါ ဒီးအဝဲဒၣ်ထံၣ်တၢ်အသိးန့ၣ် ပထံၣ်ဒၣ်တၢ်ဒ်ပှၤကညီထံၣ်တၢ်အသိးလီၤ. အဃိယဃ့စက့လး ကစၢ်ယွၤတဲအီၤ နထံၣ်တၢ်မနုၤလဲၣ်. ယထံၣ်ဝဲဒၣ်တၢ်အဃံသ့ၣ်တဖၣ်အံၤန့ၣ်လီၤ. တၢ်အဃံဃ့ထီသ့ၣ်တဖၣ်အံၤလီၤ. ဖဲန့ၣ်ကစၢ်ယွၤသံကွၢ်အီၤ, တၢ်အဃံသ့ၣ်တဖၣ်အံၤ ပမၤအီၤဒ်လဲၣ်သ့လဲၣ်. အဝဲဒၣ်တဲဒၣ်တၢ်ကတိၤလီၤ. ကစၢ်ဧၢ, နသ့ၣ်ညါနဲလီၤ. တၢ်လၢဘၣ်သူၣ်ဘၣ်သးကတၢၢ် တနံၤညါအံၤတၢ်ကတိၤလၢစီၤယဃ့စက့လးတဲဒၣ် ကစၢ်ဧၢ နသ့ၣ်ညါနဲလီၤ. ယဲဒၣ်ယထံၣ်ဒၣ်တၢ်ဒ်ပှၤကညီထံၣ်အသိး ဒ်ပကပာ်ပနီၣ်မဲာ်ချံအသိးန့ၣ်လီၤ. ဘၣ်ဆၣ်ကစၢ်ယွၤဧၢ, တၢ်သ့ၣ်တဖၣ်အံၤ နသ့ၣ်ညါနဲလီၤ. အဃိန့ၣ် တနံၤညါအံၤန့ၣ် ပကမၤလိသကိးတၢ်ဂ့ၢ်သၢဘီ လၢအမ့ၢ်ဒၣ် God looked, God see, God said မ့ၢ်တၢ်သၢဘီ လၢပကဟံးန့ၢ်ဝဲဒၣ် တၢ်မၤလိလၢတနံၤညါအံၤ ပကလဲၤသကိးတၢ် ဒီးယွၤခရံာ်အတၢ်ပာ်ဖျါဒၣ်လၢတၢ်ဂ့ၢ်အံၤစ့ၢ်ကီးန့ၣ်လီၤ. တၢ်ဂ့ၢ်တၢတဘီ မ့ၢ်ဒၣ် God looked, ကစၢ်ယွၤကွၢ်ပှၤန့ၣ်လီၤ. ကစၢ်ယွၤကွၢ်ပှၤန့ၣ်လီၤ. ဖဲတၢ်လုၢ်ဟံၣ် လၢကစၢ်ခရံာ်ဒီးအပျဲၢ်အဘီၣ်သ့ၣ်တဖၣ်လဲၤတုၤဝဲဒၣ် ဖဲပှၤဂီၢ်မုၢ်သ့ၣ်တဖၣ်ဟဲဟ့ၣ်တၢ်မၤဘူၣ်အပူၤ, တၢ်မၤဘူၣ်အထၢၣ်ပူၤန့ၣ်လီၤ. ဒီးယဖးကွၢ် ကစၢ်ခရံာ်ကွၢ်ဝဲဒၣ်န့ၣ် ထံၣ်ဝဲဒၣ်ပှၤခံကလုာ်လီၤ. ပှၤထူးပှၤတီၤ ဒီးပှၤဖှီၣ်ဖိယာ်ဖိ, ကစၢ်ခရံာ်ထံၣ်ဝဲဒၣ်ပှၤခံကလုာ် ခီဖျိလၢကွၢ်ဝဲဒၣ်အဃိသတးန့ၣ် အဝဲဒၣ်ထံၣ်ဒၣ်ပှၤခံကလုာ်ဟဲပၢနုာ်ဝဲဒၣ် တၢ်မၤဘူၣ်ဒၢလီၤ. ဒီးပက့ၤလ့ၣ်လၢ်ကွၢ် လၢစိၤဆၢကတီၢ်မဲာ်ညါ တၢ်ဘါယွၤကၠိန့ၣ် အတၢ်ဂီၤဖိ, ယဆှၢဃာ်စ့ၢ်ကီးတၢ်ဂီၤဖိ, အလၢတၢ်ဘါယွၤကၠိတၢ်လုၢ်လီၢ်န့ၣ် တဲဒၣ် တၢ်ဘါယွၤကၠိအကပၤမ့ၢ်ဂ့ၤ ပှၤပာ်ဝဲဒၣ်တၢ်လီၢ်လၢပှၤပိာ်မုၣ်သ့ၣ်တဖၣ်ပၢနုာ်ဝဲဒၣ် တၢ်မၤဘူၣ်သ့န့ၣ်အိၣ် 13 ဒၢး, 13 ဒၢးမး. အခီပညီန့ၣ် ပှၤဂီၢ်မုၢ်သ့ၣ်တဖၣ်ပၢနုာ် လီၤဆီအပိာ်မုၣ်သ့ၣ်တဖၣ်စ့ၢ်ကီးပၢနုာ်ဝဲသ့န့ၣ်အိၣ်ဝဲဒၣ် 13 ဒၢး. ပမ့ၢ်ကွၢ်ဒၣ်ဒ်သိးယူဒၤ လံာ်ပှၤယူဒၤဖိတၢ်ဘူၣ်တၢ်ဘါန့ၣ် အန့ၣ် ပကထံၣ်ဘၣ်ဒၣ်ပိာ်မုၣ်တဂၤ အဝဲဒၣ်လဲၤဝဲဒၣ်လၢတၢ်ဒုးဖိကပၤ ဒီးပၢနုာ်ဒၣ်လၢတၢ်အဒၢပူၤ. ဖဲန့ၣ်ကစၢ်ခရံာ်ဒီးပျဲၢ်ဘီၣ်သ့ၣ်တဖၣ်ကွၢ် ဒီးပှၤအါဂၤစ့ၢ်ကီးကွၢ်ဝဲဒၣ်န့ၣ် အဃိသတးန့ၣ်အိၣ်ဒၣ်တၢ်မနုၤလဲၣ် God looked ထံၣ်ဝဲဒၣ် ပှၤဟဲပၢနုာ် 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 ဟဲပၢနုာ်ဝဲဒၣ် တၢ်မၤဘူၣ်ဒၢသ့ၣ်တဖၣ်အံၤန့ၣ်လီၤ. အဃိန့ၣ် တနံၤအံၤကစၢ်ယွၤကွၢ်, ကစၢ်ယွၤကွၢ် very, ကစၢ်ယွၤကွၢ်ဝဲဒၣ် ဒ်န့ၣ်အသိးတနံၤအံၤပဝဲစ့ၢ်ကီးပကွၢ်တၢ်လီၤ. ပကထံၣ်ဘၣ်ဒၣ် တဲဝဲဒၣ်ကစၢ်ယွၤကွၢ်ဝဲဒၣ်န့ၣ်လီၤ. အဃိန့ၣ် ပကထံၣ်ဘၣ်ဝဲဒၣ် တနံၤအံၤဘၣ်ဃးဒီးကစၢ်ယွၤကွၢ်ပှၤ ကစၢ်ယွၤကွၢ်ပှၤန့ၣ် ပမ့ၢ်ကွၢ်ဒၣ်ဖဲလံာ် 1 ၡမူၤအ့လး အဆၢဒိၣ် 15 အဆၢဖိ 4 ဖဲန့ၣ်န့ၣ် ဖျါဝဲဒၣ် ရှဲရှဲလဲလဲလၢကစၢ်ယွၤကွၢ်တၢ်မနုၤလဲၣ်. ကစၢ်ယွၤကွၢ်တၢ်မနုၤလဲၣ်. ဖဲပကထံၣ်ဘၣ်ဝဲဒၣ် ဖဲ 1 ၡမူၤအ့လး အဆၢဒိၣ် 15 န့ၣ် ပကထံၣ်ဘၣ်ဝဲဒၣ်အဆၢဖိ 4 ဖဲန့ၣ် ပှၤလၢအမ့ၢ်ဒၣ် အံၣ်စရ့လးစီၤပၤအသီတၢတဂၤ လၢအမ့ၢ်ဒၣ်ပှၤဘ့ၣ်ယၤမ့ၣ်ဒူၣ်လၢအမ့ၢ်ဒၣ်စီၤပၤစီၤစီလူးန့ၣ် ယွၤအၢၣ်လီၤတၢ်လၢအဝဲသ့ၣ်ကလဲၤဒုးပှၤအၤမလ့းဖိသ့ၣ်တဖၣ် ဒီးသုတဟဲက့ၤစိာ်တၢ်နီတမံၤတဂ့ၤန့ၣ်လီၤ. ပကထံၣ်ဘၣ်အပှၤခဲလၢာ်ခဲဆ့ ပှၤသုးဖိအိၣ်ဝဲဒၣ် 2000, ပှၤယူဒၤဖိ 10,000 အဝဲဒၣ်လဲၤသုးဝဲဒၣ်ဒဲ ဒီးလဲၤဒုးတၢ်ဒီးပှၤအၤမလ့းဖိသ့ၣ်တဖၣ်န့ၣ်လီၤ. ပမ့ၢ်တဲလၢဖုၣ်ခီဖျိလၢယွၤအိၣ်ဒီးအဃိမၤနၢၤတၢ်လီၤ. တနံၤညါအံၤပဝဲသ့ၣ်တဖၣ် တဘျီဘျီပဆိကမိၣ်လၢပဂံၢ်ပဘါအဃိ ကစၢ်ယွၤသိၣ်လိစီၤ 2000, 12,000 အါဒံး အါဒံး, အဃိသတးန့ၣ် လၢခံဒီးအိၣ်ဒံး 300 ဘျီ စီၤကံဒိၣ်လဲၤလၢသုးဖိဂံၢ်ဘါတသ့လၢၤဘၣ်. လဲၤတၢ်လၢတၢ်မနုၤလဲၣ်, ကစၢ်ယွၤဂံၢ်ဘါအဃိတၢ်ကတိၤလၢစီၤကံဒိၣ်တဲဒၣ်ဒ်လဲၣ်, ယွၤဒီးစီၤကံဒိၣ်အနးတဘ့ၣ်လီၤ. တၢ်လၢတနံၤညါအံၤ တတဲဒၣ်နးဒီးစီၤကံဒိၣ်အယွၤဘၣ်နီၤ. တၢ်လၢကစၢ်ယွၤန့ၣ် မ့ၢ်ဝဲဒၣ်တၢ်တခါလၢ သိၣ်လိပှၤလၢမ့ၢ်ဒၣ်ပှၤလၢအမ့ၢ်တၢ်အဆိ လၢပဘၣ်ဟ့ၣ်အီၤတၢ်အဆိ. အဃိကလီၤဝါတၢ်ကတိၤဝဲဒၣ် when we walk, we walk ဖဲနမၤတၢ်ဒ်မၤဃီ စိတ်ကြိုက်မၤကွၢ် ဖဲနကြိုက်မၤ, နဘၣ်မၤတၢ်ဒီဘူးလီၤ. ဘၣ်ဆၣ် when we pray ဖဲနဘါထုကဖၣ်လံန့ၣ် God work ကစၢ်ယွၤကမၤန့ၢ်နၤတၢ်လီၤ. သမ္မတ George Bush အဝဲဒၣ်ပၢၢ်လၢလီၢ်ကီၢ်ခီ တဲဝဲဒၣ် ယမ့ၢ်တစးထီၣ်ဘၣ်ယမုၢ်နံၤဒီးတၢ်ဖးကစၢ်ယွၤကလုၢ်ကထါ ဒီးယမ့ၢ်တဘါထုကဖၣ် ဒီနံၤတၢ်မၤန့ၣ် ယမၤဝံၤဘၣ်ဆၣ်ထဲယၤတၢ်သးမံနီတခါဘၣ်. အဃိတနံၤညါအံၤ ပဝဲသ့ၣ်တဖၣ် ပအိၣ်လၢကစၢ်ယွၤအမဲာ်ညါ ကစၢ်ကလုၢ်ကထါတဲဒ်လဲၣ်, ယအဲၣ်ပှၤလၢအအဲၣ်ယၤ, ပှၤလၢအဃုယၤဂီၤဂီၤန့ၣ်, အဲၣ်ဒိးတဲ ပှၤလၢအဟ့ၣ်ဆိတၢ်လၢကစၢ်ယွၤန့ၣ် ကထံၣ်န့ၢ်ယွၤန့ၣ်လီၤ. အအံၤမ့ၢ်ဒၣ်လံာ်စီဆှံ လၢကစၢ်ယွၤကလုၢ်ကထါအၢၣ်လီၤတၢ်ဒီးပှၤလီၤတံၢ်လီၤဆဲး လၢပဝဲကိးဂၤဒဲးအဂီၢ်န့ၣ်လီၤ. အဃိသတးပကထံၣ်ဘၣ်ဒၣ် ဖဲအဝဲသ့ၣ်တဖၣ်မၤနၢၤပှၤမလ့ၣ်ဖိသ့ၣ်တဖၣ်လံန့ၣ်, ပကထံၣ်ဘၣ်ဝဲဒၣ် အဝဲသ့ၣ်တဖၣ် ဟဲက့ၤကိးဝဲဒၣ်စီၤပၤအၤကး ကဘၣ်မၤသံဝဲဒၣ် ကစၢ်ယွၤအကလုၢ်ကထါအဃိသတး တဘျီဘျီပှၤကညီန့ၣ် လၢတၢ်အိၣ်သးအဖီခိၣ်န့ၣ် ကစၢ်ယွၤအကလုၢ်ကထါသ့ၣ်တဖၣ်န့ၣ် စၢ်န့ၢ်ဒံး အဝဲသ့ၣ်အတၢ်သးလီဒံး သူတို့ရဲ့ လိုအပ်မှုကို ဘုရားသခင်ရဲ့ လိုအပ်တာထက် ပဝဲသ့ၣ်တဖၣ်တဘျီ ပမၤပှဲၤဘၣ်ပတၢ်မိၣ်န့ၢ်သးလီန့ၣ်လီၤ. ပအိၣ်မူလၢပတၢ်မိၣ်န့ၢ်သးလီအါမး, ဘၣ်ဆၣ်ကစၢ်ယွၤကွၢ်ဝဲဒၣ် ပှၤတဂၤအံၤ မ့ၢ်မၤတၢ်မနုၤလဲၣ်. ကွၢ်ဝဲဒၣ်ဖဲန့ၣ် ပကထံၣ်ဘၣ်န့ၣ် တုၤလၢပှၤဒုးတၢ်ဝံၤဘျီန့ၣ် စီၤပၤစီၤစီလူးဒီးသုးမုၢ်သ့ၣ်တဖၣ် ဟဲက့ၤစိာ်ဒၣ်စီၤပၤအၤကး, ဒီးတကးဒံးဘၣ် ပှၤဂီၢ်မုၢ်ဒီးဟဲက့ၤရ့ဝဲဒၣ်သိလၢအဂ့ၤဒၣ် မ့ၢ်လၢတၢ်တဂ့ၤန့ၣ် မၤဟးဂီၤဝဲခဲလၢာ်ခဲဆ့န့ၣ်လီၤ. တၢ်လၢအသးလီဝဲဟဲက့ၤစိာ်ဝဲဒၣ်န့ၣ်လီၤ. ဖဲန့ၣ်ပကထံၣ်ဘၣ် ကစၢ်ယွၤအကလုၢ်ကထါလီၤဘၣ်လၢစီၤၡမူၤအ့လး, စီၤၡမူၤအ့လးဟဲဘျီတဲဒၣ် ဟဲလၢတၢ်ဒုးပျီန့ၣ် ယနၢ်ဟူမဲာ်တလဲသ့ၣ် သိသ့ၣ်တဖၣ်ကိးဘၣ်မလဲၣ်. ပှၤလၢစီၤစီလူးထုးဆံးသးန့ၣ်တဲလဲၣ်, တမ့ၢ်ပသးလီဘၣ်, အိၣ်ဒၣ်ပှၤဂီၢ်မုၢ်သ့ၣ်တဖၣ် အဲၣ်ဒိးဟဲက့ၤလုၢ်တၢ်အဃိ ပဟဲက့ၤစိာ်န့ၣ်လီၤ. တဘၣ်မၤခူၣ်ဒိလၢကစၢ်ယွၤတဂ့ၤ. တနံၤညါအံၤကစၢ်ယွၤတကဲဘၣ်. တနံၤညါအံၤမၤတၢ်သးခုကစီၣ် ပဖျိထီၣ်လံာ်စီဆှံကၠိအနံၣ်န့ၣ် ပမိၢ်စတဲ ဝဲဒၣ်က့ၤ မၤတၢ်သးခုကစီၣ်, မၤအီၣ်တၢ်သးခုကစီၣ်တဂ့ၤ. အဃိဒၣ်တၢ်သးခုကစီၣ်န့ၣ် နဆိကမိၣ်နမၤခီဖျိဒီးနသးကခုဧါ, မ့တမ့ၢ်လၢကစၢ်ယွၤမၤတၢ်န့ၣ်. အဃိတနံၤညါအံၤဖဲယသ့ၣ်နီၣ်တၢ် ယဟဲက့ၤမၤတၢ် တသီတမ့ၢ်ဘၣ်, မၤတၢ်ယံာ်ဒီးဘျီန့ၣ် တၢ်ဆီၣ်သနံးသ့ၣ်တဖၣ်အါထီၣ်, ဖဲဘျီယစဲးဖိလၢအမိၢ် တၢ်ခါမိၢ်ဧၢ တၢ်ခါဘၣ်မၤလၢ တထၢခံထၢဘၣ်က့ၤလၢသၢ, ဖဲန့ၣ်အမိၢ်ဆဲးလီၤယၤဖိတဲ လၢလၢ နဆိကမိၣ်လၢနမၤတၢ်အဃိကစၢ်ယွၤသူနၤနၤ, ကစၢ်ယွၤသူနၤအဃိနမၤဘၣ်တၢ်န့ၣ်မၤအီၤ, ဖဲန့ၣ်မးယသ့ၣ်ညါ, တၢ်လၢတနံၤညါအံၤန့ၣ် ပမၤဘၣ်တၢ်မၤလၢပအိၣ်ဒီးပမ့ၢ်ပှၤမၤတၢ်သးခုကစီၣ်လၢအလီၢ်ကျဲသနၢၣ်ဒၣ်, တမ့ၢ်ပဖျဲးအဃိသတးဘၣ်, တမ့ၢ်ပသ့ပဘၣ်အဃိ, မ့ၢ်လၢကစၢ်ယွၤမၤတၢ်လၢပပာ်အဃိန့ၣ်, ပဝဲသ့ၣ်တဖၣ်ဘၣ်စံးထီၣ်ပတြၢၤကစၢ်ယွၤလီၤ. အဃိသတးပကထံၣ်အဝဲသ့ၣ်ဒုးတၢ်နၢၤ ဆိကမိၣ်လၢဒုးတၢ်နၢၤလီၤ. ဘၣ်ဆၣ်ကစၢ်ယွၤဟ့ၣ်အီၤတၢ်မၤနၢၤအီၤ တသ့ၣ်ညါဘၣ်, ဟဲက့ၤကိးဝဲဒၣ်စီၤပၤမ့ၢ်ဂ့ၤ ဟဲက့ၤစိာ်ဒၣ်ပှၤ တၢ်ဖိတၢ်လံၤသ့ၣ်တဖၣ်. အဃိသတးန့ၣ် လၢခံကတၢၢ်ပကထံၣ်ဘၣ်ဝဲဒၣ် ကစၢ်ယွၤပီၢ်ယၢ်လီၤအသးလၢအကွၢ်ဝဲဒၣ်တၢ်မနုၤလဲၣ်. တနံၤညါအံၤအဖိခွါလၢအမ့ၢ်ဒၣ်အံၣ်စရ့လးအစီၤပၤအဆိကတၢၢ်တဂၤ လၢပှၤဂီၢ်မုၢ်သ့ၣ်တဖၣ်ဃ့တဲဒၣ် တၢ်မနုၤလဲၣ်, ဒိကနၣ်တၢ်န့ၣ်ဂ့ၤန့ၢ်လုၢ်တၢ်, ဒီးစူၢ်တၢ်န့ၣ်ဂ့ၤန့ၢ်သိဖးအသိး. ကစၢ်ယွၤကွၢ်ပှၤ, ကွၢ်ပှၤဒီးတမ့ၢ်အဝဲကွၢ်ပစးဝဲဘၣ်, ကွၢ်ဝဲဒၣ်ပှၤတဂၤအံၤမူဝဲဒၣ်လၢ အတၢ်မၤလိာ်အပူၤထဲလဲၣ်န့ၣ်လီၤ. အဃိတနံၤညါအံၤ လၢကလီၤဝါလံာ်စီဆှံကၠိမဲာ်ညါတဲဒၣ် library မူန့ၣ် တဲဝဲဒၣ်လံာ်သ့ၣ်တဖၣ်ဟါမၢ်, ဒီးလံာ်စီဆှံကၠိဒီးလံာ်သ့ၣ်တဖၣ်ဟါမၢ်သ့လၢအသ့န့ၣ် တၢ်အိၣ်ဖှိၣ်သရၣ်တနီၤနီၤဝဲဒၣ်ဘျီဘျီလဲၤငါလံာ်ဒ့မံလိာ်ပက့ၤအမါတဘူၣ်န့ၣ် ပဘၣ်တဲပှၤကဒိးပှၤတၢ်, ဆိန့ၣ်လံာ်ဟါမၢ် ဖဲလီၤသရၣ် library မူန့ၣ် ဘၣ်မၤဒၣ်ဒ်လဲၣ်ဆိကမိၣ်တဘၣ်ဘၣ်. လၢခံန့ၣ် အဝဲဒၣ်သ့ၣ်နီၣ်ဒၣ်ကစၢ်ယွၤကွၢ်ပှၤလီၤ. အဝဲဒၣ်ဟးကွဲဒၣ်လၢတဂၤပာ်ကီဘ့ၣ်ဒဲး, တဂၤပာ်ကီဘ့ၣ်ဒဲး, God is watching you, God is watching you. ကစၢ်ယွၤကွၢ်နၤနီၤ, ကစၢ်ယွၤကွၢ်နၤနီၤ. စးထီၣ်ဖဲန့ၣ်လံာ်တဟါမၢ်လၢ ပှၤဟဲဖးလံာ်ဘၣ်သ့ၣ်ညါအံၤ ကစၢ်ယွၤကွၢ်ပှၤ တက့ၢ်စိာ်နါစိၤလၢလံာ်လၢၤ. ဆိဒီးန့ၣ် တနံၤညါအံၤ ပမ့ၢ်သ့ၣ်ညါလၢကစၢ်ယွၤကွၢ်ပှၤန့ၣ် ပဝဲသ့ၣ်တဖၣ်အံၤ ပတအိၣ်မူဒ်တၢ်ဘၣ်ပသးဘၣ်, ပတအိၣ်မူဒ်တၢ်ဘၣ်ပသးဘၣ်. အဃိသတးန့ၣ် တနံၤညါအံၤပသးပ့ၤနီၣ်လၢ God's look, ကစၢ်ယွၤကွၢ်ဝဲဒၣ်, ကွၢ်ဝဲဒၣ် တနံၤညါအံၤအဖိအလံၤသ့ၣ်တဖၣ် ဟဲလၢသရိာ်စိမိပူၤဒီး ဟဲမၤတၢ်မနုၤလဲၣ်န့ၣ်လီၤ. ပကထံၣ်ဘၣ်လံာ်စီဆှံတီတတီၤ, ယိၤၡူအဆၢဒိၣ် 7, အအံၤစ့ၢ်ကီးပသ့ၣ်ညါလီၤ. ယိၤၡူအဆၢဒိၣ် 7, ဖဲစီၤယိၤၡူ ဒီးသုးမုၢ်သ့ၣ်တဖၣ် လဲၤဒုးတၢ်, ဒုးတၢ်ဝံၤမၤနၢၤတၢ်လံ, ဖဲန့ၣ်ပကထံၣ်ဘၣ်ပှၤအမံၤဝဲဒၣ်လၢစီၤအၤကၣ်, စီၤအၤကၣ်န့ၣ် အဝဲဒၣ်တၢ်သူၣ်လီသးကွံဘၣ်အဃိသတးန့ၣ် ဟံးဒၣ်ယၤစ့ဘၤဘူၤလိၣ်တဘ့ၣ် ဟံးကဃၣ်မတၤမးတသ့ၣ်ညါဘၣ်. တနံၤညါအံၤမတၤမးတထံၣ်နၤဘၣ်, ဘၣ်ဆၣ်သ့ၣ်ညါပှၤထံၣ်နၤအိၣ်တဂၤ, အဃိယကဟဲထီၣ်လၢတၢ်မဲာ်ညါ ယဟဲထီၣ်လၢတၢ်မဲာ်ညါန့ၣ် ဒ်သိးပှၤကွၢ်ယၤကကြၢးအဂီၢ်န့ၣ်, ယကၤဝဲဒၣ်အီကံ, ဒ်သိးက့ၤပှၤကညီအီကံ, ဒီးယကူပှၤကညီထၢကူ, ဒီးဒ်သိးပှၤအမဲာ်ညါယကဃံကလၤအဂီၢ်န့ၣ်, ယဲယကၤအီကံတခါအံၤ လၢအကြၢးဒီးပှၤကိးဂၤဒဲးကတူၢ်လိာ်န့ၣ်လီၤ. ဘၣ်ဆၣ် ပဘါယွၤဝံၤဒီး အီကံတခါယတကၤလၢၤဘၣ်. ယက့ၤခါဒၣ်တၢ်မနုၤလဲၣ်, အ့န့ၣ်အိၣ်လီၤ. တၢ်လၢပှၤကညီအံၤ မ့ၢ်ဒၣ်ဒီး ပဘါယွၤအခါပဝဲသ့ၣ်တဖၣ် ပှၤကညီအမဲာ်ညါန့ၣ် ပသ့မၤလီၤအဲၣ်ပသးလီၤ. ပသ့ပာ်ဆၢပမဲာ်လီၤ. ဘၣ်ဆၣ်ပှၤကညီအလီၢ်ခံ တမ့ၢ်ကစၢ်ယွၤအလီၢ်ခံဘၣ်န့ၣ်လီၤ. ပှၤကညီအလီၢ်ခံစ့ၢ်ကီး ကစၢ်ယွၤအမဲာ်ညါလီၤ. နအိၣ်လၢပ့ၢ်ပိာ်ပူၤဧါ, ကစၢ်ယွၤအမဲာ်ညါလီၤ. အခဲအံၤနအိၣ်လၢတၢ်လီၢ်ဖဲလဲၣ်, ကစၢ်ယွၤအမဲာ်ညါန့ၣ်လီၤ. အဃိတနံၤညါအံၤသ့ၣ်ညါ လၢကစၢ်ယွၤအမဲာ်ညါခဲလၢာ်န့ၣ်, တနံၤညါအံၤ ပဝဲပဘါယွၤအံၤဒီးပက့ၤပဘ့ၣ်လီၤက့ၤဒီးပက့ၤကးဒၣ်အ့န့ၣ်အိၣ်ဒီးပအိၣ်ဒၣ်ဒ်သိး ပှၤလၢအတဘၣ်ဃးလၢဘၣ်ဃးဒီးတၢ်ဘူၣ်တၢ်ဘါလီၤ. မ့ၢ်ပဘါယွၤကးအံၤပမူပဒါဖးဒိၣ် စရီပဝဲသ့ၣ်တဖၣ်. အဃိသတးတနံၤညါအံၤန့ၣ် ပဝဲသ့ၣ်တဖၣ် ကစၢ်ယွၤဒ်ပနာ်အီၤနၤဧၢ, နာ် နာ်လၢလၢပှဲၤပှဲၤ 100% ပနာ်ကစၢ်. ဘၣ်ဆၣ်တနံၤညါအံၤ ပှၤမံသူၣ်ဘၣ်ကစၢ်ယွၤဧၢ အဲၣ်လီၤလး မ့ၢ်နနာ်အီၤ 100% ဘူးဧါ. တနံၤညါအံၤ ကစၢ်ယွၤဒ်ပနာ်အီၤ ဘၣ်ဆၣ်ကစၢ်ယွၤနာ်ပှၤဘူးကစီဒီဧါ. တၢ်လၢပှၤပျုၢ်န့ၣ် မတၤမးတနာ်အီၤဘူး. တနံၤညါအံၤ လၢကစၢ်ယွၤအမဲာ်ညါ ပလီၤဂာ်ဒီးပှၤသးတထံသ့ၣ်တဖၣ်လၢကစၢ်ယွၤနာ်ပှၤဘူးကစီဒီဧါ. တနံၤညါအံၤ ပကဘၣ်မ့ၢ်တၢ်တမံၤဃီလၢပှၤကညီအမဲာ်ညါ, တကဘၣ်မ့ၢ်တၢ်တမံၤဃီလၢယွၤအမဲာ်ညါ, ပှၤကညီအလီၢ်ခံယွၤအမဲာ်ညါစ့ၢ်ကီး ပကဘၣ်မ့ၢ်ဒၣ်တၢ်တမံၤဃီန့ၣ်လီၤ. အဃိသတးန့ၣ် ပကထံၣ်ဘၣ်စီၤစီလူးအဝဲဒၣ်ဒုးတၢ်, ဒီးဒုးတၢ်ခါအမဲာ်တမျိုး, မၤနၢၤတၢ်အမဲာ်တမျိုး, အဃိသတးန့ၣ် ပကထံၣ်ဘၣ်တၢ်မၤအသးဒ်န့ၣ်လီၤ. အဃိသတးစီၤအၤကၣ်စ့ၢ်ကီးဒ်န့ၣ်လီၤ. အဝဲဒၣ်ဟံးခူသူၣ်တၢ်မတၤမးတထံၣ်ဘူး, ဒီးဆိကမိၣ်ဝဲမတၤမးတထံၣ်ဘၣ်ဆၣ်ယွၤထံၣ်, ယွၤဒၣ်တၢ်မနုၤလဲၣ် စ့ဘၤဘူၤလိၣ်တဘ့ၣ်, ဒီးပကထံၣ်ဘၣ်ဒၣ်ထူ, ပကထံၣ်ဘၣ်ဒၣ်ထူ ဒီးစ့ၡကလး 200, ဒီးထူတဘိလၢၡကလး 50, အဝဲဒၣ်ဟံးမတၤမးတထံၣ်ဘၣ်ဆၣ်ကစၢ်ယွၤထံၣ်, လဲၤဒုးတၢ်ဒီးပှၤဂဲၤဖိ, လဲၤဒုးတၢ်ဝဲဝ့ၢ်ဂဲၤဆံးဆံးဖိလီၤ. ကစၢ်ယွၤအဲၣ်ဒိးသိၣ်လိပှၤအံၣ်စရ့လး မၤနၢၤယရံၣ်ဃိ, ဘၣ်ဆၣ်ဝ့ၢ်ဂဲၤန့ၣ် အဝဲသ့ၣ်လဲၤဒုးဝဲဒၣ် အိၣ်တဲဒၣ်ဝ့ၢ်တဝ့ၢ်ဆံးဖိ နလဲၤထီၣ်လီၤ 2000 3000 တမၤနၢၤလီၤ. လဲၤပတမၤဘျီသံ 36 ဂၤ, ပကထံၣ်ဘၣ်ဝဲဒၣ်, ဒီးလဲၤဝဲဒၣ်ခံဘျီဘျီစ့ၢ်ကီး ဘၣ်တၢ်မၤနၢၤအီၤလၢပှၤဂဲၤဖိသ့ၣ်တဖၣ်လီၤ. စီၤယိၤၡူချံးလီၤဃီၤလၢကစၢ်ယွၤဧၢ နဒုးမဲာ်ဆှးပှၤဘၣ်မလဲၣ်. ကစၢ်ယွၤတဲဒၣ်တဲတီလၢပှၤကလုာ်ကျါ တၢ်လၢအထီဒါဝဲဒၣ်ယၤအိၣ်ထီၣ်လံန့ၣ်လီၤ. ကစၢ်ယွၤမ့ၢ်တၢ်စီဆှံ, အဃိသတးအဝဲဒၣ်လၢကဆှၢနၤန့ၣ် နကပိာ်ခံ နကဘၣ်မ့ၢ်အမျိုးတူ, အဃိပှၤခဲစီၤနိအၤကဘီပူၤန့ၣ်တဲဒၣ် တၢ်စီဆှံနွံဘ့ၣ်နွံဘ့ၣ် ကိးနုာ်လၢကဘီပူၤ, မ့မ့ၢ်တၢ်တစီဆှံခံဘ့ၣ်ခံဘ့ၣ်လီၤ. ဒ်သိးအစၢၤသုတလီၤတူာ်, ဒီးနုာ်ဒၣ်ပှၤကညီဃိးဂၤ ဒီးဆၣ်ဖိကီၢ်ဖိသ့ၣ်တဖၣ်န့ၣ်လီၤ. အမ့ၢ်တၢ်ဂ့ၢ်တခါလၢကစၢ်ယွၤကွၢ်ဝဲဒၣ်, ဖဲန့ၣ်ဘၣ်စီၤယိၤၡူဘၣ်မၤကဆှီက့ၤပှၤဂီၢ်မုၢ်သ့ၣ်တဖၣ်ခဲလၢာ်ဒီးစီၤအၤကၣ် ဘၣ်တၢ်ဒွဲၣ်ကွံာ်အီၤလၢမ့ၣ်အူန့ၣ်လီၤ. အဃိသတးန့ၣ် တနံၤညါအံၤန့ၣ် မ့ၢ်တၢ်တခါလၢအသိၣ်လိပှၤစ့ၢ်ကီးန့ၣ်လီၤ. လၢလံာ်စီဆှံပူၤ ယွၤကွၢ်ပှၤဒ်ပသဘီပာ်လီၤ. ဘၣ်ဆၣ်တနံၤညါအံၤလၢပတၢ်အိၣ်မူပူၤ နအိၣ်ဝဲဒၣ်လၢသံးအကျး ကစၢ်ယွၤကွၢ်နၤန့ၣ်လီၤ. နထိဆဲ ထိထံၣ် နမၤတၢ်မနုၤလဲၣ်စ့ၢ်ကီးသ့ၣ်ညါကစၢ်ယွၤကွၢ်နၤန့ၣ်လီၤ. နဟီဘ့ၣ်ဒ့ၣ် ကစၢ်ယွၤကွၢ်နၤန့ၣ်လီၤ. နလိၣ်စ့အ့ၣ်အတိ ကစၢ်ယွၤကွၢ်နၤန့ၣ်လီၤ. အဃိတနံၤညါအံၤ ပဝဲသ့ၣ်တဖၣ်ပသးယွၤကွၢ်က့ၤယၤဒ်သိအသိ ဘၣ်ဆၣ်ပဝဲသ့ၣ်တဖၣ်ပသးပ့ၤနီၣ်လီၤပသးလၢပမ့ၢ်သိ. တနံၤညါအံၤ တၢ်လၢပှၤကွၢ်သိန့ၣ်သ့ၣ်ညါအသိလၢအမံၤ, ဒီးသိန့ၣ်သ့ၣ်ညါဒၣ်အကစၢ်တဂၤအမံၤလီၤ. တၢ်အဂၤတစ့ဝင်စားဝဲဘၣ်. တနံၤညါအံၤနတၢ်သးစဲ မ့မ့ၢ်ကစၢ်ယွၤန့ၣ် ယွၤကွၢ်နၤန့ၣ် နကသးခုလၢယွၤအတၢ်ကွၢ်အဖီခိၣ်န့ၣ်လီၤ. အဃိသတးမ့ၢ်ကွၢ်ဖဲ 1 မိၤၡ့အဆၢဒိၣ် 6 န့ၣ်ဒၣ် ယွၤကွၢ်လီၤဟီၣ်ခိၣ်ဒီးထံၣ်ဝဲဒၣ်ထဲတၢ်သွံၣ်သပှီၤ ပှၤကညီသ့ၣ်တဖၣ်အၢအဃိ ပှၤကညီ ယွၤပီၢ်ယၢ်လီၤက့ၤသးလၢအတ့လီၤဝဲဒၣ်ပှၤကညီန့ၣ်လီၤ. God looked today. တနံၤညါအံၤ ပာ်သူၣ်ပာ်သး ကစၢ်ယွၤကွၢ်ဝဲဒၣ်ပှၤန့ၣ်လီၤ. ခံခါတခါ အပတီၢ်ထီၣ်ဝဲဒၣ်တစဲး, ယွၤထံၣ်ဝဲဒၣ်ပှၤန့ၣ်လီၤ. မုၢ်ဂၤတၢ်ကွၢ်န့ၣ် priority မ့ၢ်တၢ်ခဲလၢာ်ဒ်မးမးအဝဲဒၣ်ကွၢ်ဝဲဒၣ်, ဘၣ်ဆၣ်ယွၤထံၣ်မတၤလဲၣ်. ပှၤအိၣ်ဝဲဒၣ်ခံဖုလၢဟဲပၢနုာ်တၢ်မၤဘူၣ်အါအါဂီၢ်ဂီၢ်အံၤန့ၣ်, ကစၢ်ယွၤကွၢ်အီၤဝံၤန့ၣ် ကစၢ်ယွၤထံၣ်ဒၣ်မတၤလဲၣ်. ပကထံၣ်ဘၣ်ဒၣ်ဖဲရှဲရှဲဖိလီၤ လံာ်စီဆှံ သိၣ်လိပှၤတၢ်လၢလံာ်စီဆှံန့ၣ် ပှၤကိးဂၤဒဲးကနၢ်ပၢၢ်အဂီၢ်န့ၣ် မ့ၢ်ဒၣ်ယွၤအသးမုၢ်စီဆှံဘၣ်ဒုးနဲၣ်ပှၤန့ၣ်လီၤ. ဖဲကစၢ်ယွၤထံၣ်ဝဲပှၤစှၤဂၤလီၤ. ပှၤစှၤဂၤကျါမးလဲၤထံၣ်လီၤလီၤဆီဆီမတၤလဲၣ်. ထံၣ်ဝဲဒၣ်တၢ်မနုၤလဲၣ်. ထံၣ်ဝဲဒၣ် မုၣ်ကမဲ မုၣ်ကမဲတဂၤန့ၣ်လီၤ. အဃိသတးန့ၣ် တနံၤညါအံၤန့ၣ် ပဝဲသ့ၣ်တဖၣ် တၢ်မၤလိ လၢကစၢ်ယွၤဘၣ်မနုၤအဃိထံၣ်ဝဲဒၣ်မုၣ်ကမဲဒ်လဲၣ်. အဃိပမ့ၢ်ကွၢ်ဒၣ်လၢလံာ်စီဆှံလီၢ်လံၤပူၤစ့ၢ်ကီး, ဖဲပှၤအဲၤကူပတူးမုၣ် လၢအဝဲဒၣ်နီၢ်စၤရါအကုၢ်မုၢ် လၢအဝဲဒၣ်အိၣ်ဒီးအဖိခွါစီၤယၡမၤအ့လး, ဘၣ်ဆၣ်ဖဲကစၢ်ယွၤအၢၣ်လီၤတၢ်ဒီး မၤထီၣ်က့ၤအတၢ်အၢၣ်လီၤလၢစီၤအံၤစဲး, တၢ်လၢစီၤအံၤစဲးအခီပညီန့ၣ်နံၤ, အခီပညီန့ၣ် ဒုးနံၤဝဲဒၣ်အမိၢ်, ဒုးနံၤဝဲဒၣ်အပၢ် လၢယွၤအတၢ်အၢၣ်, အဃိသတးယွၤအတၢ်အၢၣ်လီၤန့ၣ် ဒုးနံၤပှၤန့ၣ်လီၤ. တဒုးသးအုးပှၤဘၣ်. ကစၢ်ယွၤအတၢ်အၢၣ်လီၤအဖီခိၣ်သးဒ့ဒီတဂ့ၤ, ဧ့ၤဘြံၤအဆၢဒိၣ် 6 အဆၢဖိ 18 တဲလဲၣ်, ကစၢ်ယွၤမၤတီကလုာ်အီၤပှၤခံကလုာ်လၢအိၣ်လၢအမဲာ်ညါဒီးမုၢ်လၢ်တၢ်လီၤ. ကစၢ်ယွၤတမၤဟးဂီၤတၢ်လီၤ. ကစၢ်ယွၤအတၢ်အၢၣ်လီၤန့ၣ် ဒုးနံၤဒၣ် ပဝဲသ့ၣ်တဖၣ်လၢတၢ်ကလၢကပှဲၤအဂီၢ်န့ၣ်လီၤ. ပမ့ၢ်ကွၢ်ဒၣ် 1 မိၤၡ့ 21 န့ၣ် ကုၢ်မုၢ် ခီဖျိလၢအကစၢ်မုၢ်နီၢ်လီၤအဃိဘၣ်စံၣ်လီၤန့ၣ်, နကစၢ်မုၢ်နီၢ်လီၤနၤ နတစံၣ်လီၤကသ့ဧါ. ဘၣ်မနုၤအဃိလဲၣ်န့ၣ် ဖဲစီၤအံၤစဲးဒိၣ်ထီၣ်ဘျီန့ၣ် စီၤအံၣ်ၡမၤအ့လးန့ၣ် အဝဲဒၣ်န့ၣ် ပကထံၣ်ဘၣ်ဝဲဒၣ်လၢ အဝဲဒၣ်လဲၤသယီၤဘၣ်ဝဲဒၣ် လဲၤကွၢ် အခီပညီန့ၣ် လဲၤပျီဘၣ်ဝဲဒၣ် စီၤအံၤစဲးဘျီန့ၣ် ဖဲန့ၣ်စးထီၣ်ဖဲန့ၣ်န့ၣ် လၢအမ့ၢ်နီၢ်စၤရါန့ၣ် ပကထံၣ်ဘၣ်ဝဲဒၣ်လၢအဝဲဒၣ် ကွၢ်ဝဲဒၣ်အကုၢ်မုၢ်တလိၤလၢၤဘၣ်ဒီး ပျၢ်လီၤဝဲဒၣ်. ဖဲန့ၣ်န့ၣ် ပကထံၣ်ဘၣ်အကုၢ်မုၢ်န့ၣ် ပမ့ၢ်ကွၢ်ဖဲ 21 အဆၢဖိ 9 တုၤလၢ 19 ဖဲန့ၣ်ဖျါဝဲဒၣ်, နီၢ်စၤရါထံၣ်ပှၤအဲၤကူပတူးဖိနီၢ်ဟၤကၤအဖိခွါလၢအဆံးစၢ်န့ၣ် စီၤအၤဘြၤဟၣ်တဂၤန့ၣ် နံၤဘၣ်ဖးလဲတၢ်လီၤ. နံၤဘၣ်ဖးလဲအီၤ. အဃိသတးန့ၣ် အဝဲဒၣ်မၢတၢ်စံၣ်လီၤန့ၣ်လီၤ. ဒီးပကထံၣ်ဘၣ်ပှၤတဂၤအံၤစံၣ်လီၤ, စီၤအၤဘြၤဟၣ်ဒ်မ့ၢ်ဝၤတဂၤ ဘံမ့ၢ်ဝဲဒၣ် အကစၢ်တဂၤအသိး တၢ်မၤန့ၢ်တၢ်ခဲလၢာ်ခဲဆ့ ဘၣ်ဆၣ်လဲၤတၢ်လဲၤတၢ်ဒီး ထံဒၢလၢာ်န့ၢ်အီၤဒ်ပှၤဟးဝ့ၤဝီၤတၢ်တဂၤအသိးလီၤ. အဝဲဒၣ်ပာ်ဒၣ်ဖိသၣ်တဂၤအံၤလၢတၢ်ပိာ်ခါအဖီခိၣ်, ဒီးဖိသၣ်ဟီၣ်ဝဲဒၣ် ဒီးအဝဲဒၣ်အိၣ်ဝဲဒၣ်လၢအစီၤစုၤအပျၢ် 200, လံာ်စီဆှံဒ်တဲဒၣ် ယံာ်တခးဖျံးန့ၣ် အပျၢ် 200, ဒီးအဝဲဒၣ်ဟီၣ်ဝဲဒၣ် တဲယတဆၢထံၣ်ဖိသၣ်တဂၤအံၤသံလၢပှၢ်မုၢ်ကနၢဘၣ်. ဖဲန့ၣ်န့ၣ် ကစၢ်ယွၤအိးထီၣ်န့ၢ်ဝဲဒၣ် အဝဲဒၣ်အတၢ်ထံၣ်ဒီးထံၣ်ဝဲဒၣ်ထံပူၤ, ဒီးဒိဝဲဒၣ်ဖိသၣ်ထံ, ဒီးအဝဲသ့ၣ်လဲၤတၢ်ဆူညါ အဃိသတးအဝဲသ့ၣ်ထံၣ်လၢထံၣ်တၢ်ကစၢ်ယွၤ, ထံၣ်တၢ်, ယွၤထံၣ်, တမ့ၢ်ထဲလၢပှၤအိၣ်ကျါ လၢပှၢ်မုၢ်ကနၢထံပူၤတအိၣ်ဒၣ် နီၢ်ဟၤကၤတထံၣ်ဒၣ်လဲာ် ထံၣ်တၢ်အယွၤ လၢနီၢ်ဟၤကၤအဂီၢ်န့ၣ်လီၤ. အဃိတနံၤညါအံၤကစၢ်ယွၤ အသိးမၤပျံၤဝဲဒၣ် ထံၣ်ဝဲဒၣ် ပာ်ပနီၣ်ဝဲဒၣ် လၢအမ့ၢ်ဒၣ် မုၣ်ကမဲတဂၤအံၤ ဒီးယကွၢ်မုၣ်ကမဲတဂၤအံၤန့ၣ် ဟဲပၢနုာ်တိၢ်အကါခံဘ့ၣ်, အကါခံဘ့ၣ်, ကွၢ်လၢကလီၤဝါလံာ်စီဆှံခီပညီတဲဒၣ် copper coin, a few cents, မ့ၢ်ဒၣ်တၢ်အလုၢ်အပှ့ၤတအါဘူး, တၢ်အလုၢ်အပှ့ၤတအါဘူး. ဘၣ်ဆၣ်ပကထံၣ်ဘၣ်ဒၣ် တၢ်အလုၢ်အပှ့ၤတအါအံၤ ဘၣ်မနုၤအဃိကစၢ်ယွၤပာ်ပနီၣ်လဲၣ်. ပမ့ၢ်ကွၢ်ဒၣ်လၢအဆၢဖိ 4 န့ၣ်တဲဒၣ်, ပိာ်မုၣ်အံၤန့ၣ် ဟံးန့ၢ်တၢ်တလၢတပှဲၤတဖၣ်အပူၤတ့ၢ်လီၤ. အခီပညီတၢ်လၢအအိၣ်ဒီးခဲလၢာ်လၢကက့ၤအီၣ်ဝဲဒၣ်လဲာ်န့ၣ် ဖဲအလဲၤတုၤလၢသရိာ်စိမိၤပူၤဒီးအဝဲဒၣ် ဟ့ၣ်တၢ်ခဲလၢာ်ဆူယွၤန့ၣ် ကစၢ်ယွၤသ့ဘၣ်အသးလီၤ. တနံၤညါအဃိလံာ်စီဆှံသိးလၢ အဲၣ်ယွၤနကစၢ် လၢနသူၣ်ကံၢ်သးလဲဒီးတၢ်ခဲလၢာ်, အမ့ၢ်တၢ်တခါလၢကစၢ်ယွၤဘၣ်. အဃိကစၢ်ယွၤဃ့တၢ်မနုၤလဲၣ်, ယဖိဟ့ၣ်ယၤလၢနသး, တၢ်လၢတနံၤညါအံၤကစၢ်ယွၤအသိးမၤပျံၤဝဲန့ၣ်မ့ၢ်ဒၣ် တၢ်ဟ့ၣ်တၢ်လၢသး, လၢသးအံၣ်တဲာ်ပူၤန့ၣ်လီၤ. ပှၤဟ့ၣ်တၢ်အါမးဘၣ်ဆၣ် အိၣ်ဒၣ်ကစၢ်ယွၤကွၢ်လီၤ. ကစၢ်ယွၤထံၣ်ဝဲဒၣ်လၢမတၤလဲၣ်, ပိာ်မုၣ်မုၣ်ကမဲတဂၤအံၤ အဝဲဒၣ်အတၢ်ဟ့ၣ်န့ၣ်လီၤ. အဃိတနံၤညါအံၤ နတၢ်အိၣ်လၢကစၢ်ယွၤအမဲာ်ညါ တလိၣ်တၢ်အါတလိၣ်တၢ်အစှၤဘၣ်. ဖဲပကကွၢ်တၢ်လုၢ်လၢဘၣ်ကစၢ်ယွၤအသးလၢလံာ်စီဆှံပူၤအဆိကတၢၢ်န့ၣ် ပှၤအိၣ်ဒၣ်စီၤနိအၤအဖိ ဒီဖိမိၢ်ဒီဖိပၢ်သ့ၣ်တဖၣ် ခဲလၢာ်ခဲဆ့အိၣ်ဝဲဒၣ်လၢ ပှၤတအါဘၣ်, တလိၣ်ပှၤအါဘၣ်, လိၣ်လၢတၢ်ဘၣ်ကစၢ်ယွၤအသး. တနံၤညါအံၤ ပမ့ၢ်ကွၢ်ဝဲဒၣ် ဘၣ်ဃးဒီးစ့ခံဘ့ၣ်န့ၣ် ပမ့ၢ်ကွၢ်လၢလံာ်လူၤကၣ်အပူၤန့ၣ် ပကထံၣ်ဘၣ်ဝဲဒၣ် ဘၣ်ဃးဒီးလံာ်မၤတၢ်အပူၤန့ၣ်, လံာ်မၢ်ကူးအပူၤန့ၣ် ဘၣ်ဃးဒီးစ့ဖဲန့ၣ် ပကသ့ၣ်ညါဘၣ်ဝဲဒၣ် လၢကစၢ်ခရံာ်ဘၣ်တၢ်လ့ပစီအီၤ လၢစ့အခါန့ၣ် ပကထံၣ်ဘၣ်ဝဲဒၣ် ဖဲ 12 ပကထံၣ်ဘၣ်မၤ ကစၢ်ခရံာ်တဲဝဲဒၣ် သးဟဲစိာ်န့ၢ်ယၤစ့ သးဟဲစိာ်န့ၢ်ယၤစ့ ဖဲန့ၣ်ပကထံၣ်ဘၣ်ပှၤဟဲစိာ်ဝဲဒၣ်စ့ခံဘ့ၣ်လၢအအိၣ်ဝဲဒၣ်ဒီး အန့ၣ် ပကထံၣ်ဘၣ်ဒၣ်ပှၤပၢတၢ်ပြးတၢ်အဂီၢ် အဃိသတးန့ၣ် ပကထံၣ်ဘၣ်ဒၣ်လၢမဲာ်ညါအစိၤန့ၣ် ဘၣ်တၢ်သူဝဲဒၣ်စ့သ့ၣ်တဖၣ်အံၤန့ၣ်လီၤ. အဃိန့ၣ် ပကထံၣ်ဘၣ်လၢတမ့ၢ်စ့လၢအလုၢ်အပှ့ၤဒိၣ်ဘၣ် ဘၣ်ဆၣ် ပကထံၣ်ဘၣ် တၢ်လၢအိၣ်ဒီးခဲလၢာ်ဟ့ၣ်ဝဲဒၣ်အဃိ ယွၤထံၣ်အီၤန့ၣ်လီၤ. တနံၤအံၤကစၢ်ယွၤထံၣ်နၤ လၢနတၢ်ဘၣ်ထွဲဒီး တၢ်အဂ့ၤကတၢၢ်လၢကစၢ်ယွၤပာ်ပနီၣ် ပဆိကမိၣ်အိၣ်တမံၤမံၤလံဧါ. အအံၤမ့ၢ်တၢ်တခါလၢဒုးဆိကမိၣ်က့ၤ ပဝဲပှၤစူၢ်က့ၤနာ်က့ၤတၢ်လီၤ. ဘၣ်သ့ၣ်သ့ၣ်ကစၢ်ယွၤကကွၢ်ပှၤလီၤ. ဘၣ်ဆၣ်လၢပှၤထံၣ် ယွၤထံၣ်အကျါ ပဝဲသ့ၣ်တဖၣ်မ့ၢ်ပပာ်ကစီဒီဧါ, မ့ၢ်တၢ်တခါလၢအရ့ဒိၣ်နီၢ်မးဝဲဒၣ်န့ၣ်လီၤ. အဃိသတးန့ၣ် မ့ၢ်တၢ်တခါအံၤလၢပဝဲသ့ၣ်တဖၣ် ပှၤကညီထံၣ်တၢ်ဒီးကစၢ်ယွၤထံၣ်တၢ်တဒ်သိးဘၣ်. ဖဲကစၢ်ယွၤကဃုထၢဒၣ်အံၣ်စရ့လးအစီၤပၤ 200 တဂၤန့ၣ် စီၤယံၤၡဲ မၢဝဲဒၣ်အဖိသ့ၣ်တဖၣ်မၤကဆှီသး, ဘၣ်ဆၣ်ပကထံၣ်ဘၣ်ကစၢ်တဲအက့ၢ်အဂီၤထီ က့ၢ်အဂီၤဂ့ၤ ဒိၣ်တၢ်ဂ့ၤန့ၣ် ယတကွၢ်ဘၣ်. မ့မ့ၢ်တခီ တၢ်ဖျါလၢခိအံၤယတကွၢ်ဘၣ်. လၢခံစီၤဒၤဝံး အဝဲဒၣ်ဟဲက့ၤလၢပှၢ်ပူၤ လၢကွၢ်သိ တဲဒၣ်ဖုပှၤတဂၤအံၤတက့ၢ်. စီၤတနံၤညါအံၤန့ၣ် ပဝဲသ့ၣ်တဖၣ်ကစၢ်ယွၤကွၢ်ဝဲဒၣ်လၢသးတခီ, ဒီးမၤဆၢတဲာ်ဝဲဒၣ်လၢ တၢ်လၢပဟ့ၣ်လၢသူၣ်လၢသးတခီန့ၣ်လီၤ. သၢခါတခါ ဒီးကတၢၢ်တခါန့ၣ် ယွၤစံး, အဝဲဒၣ်စံးဝဲဒၣ်ဒ်လဲၣ်, ကစၢ်ယွၤဒီးစံးဝဲဒၣ်, ယစံးဘၣ်သုနီၢ်နီၢ်, ပှၤဖှီၣ်အယာ် မုၣ်ကမဲတဂၤအံၤတ့ၢ်လီၤတၢ်အါနံၣ်. ကစၢ်ယွၤလဲၤသ့ၣ်ညါဒီးဒ်လဲၣ်, နမ့ၢ်ထိၣ်ကွၢ် လံာ်ပှၤဟ့ၣ်လီၤစ့ဒီတထၢၣ်ဒီတထၢၣ်, လံာ်စ့ဖိခံဘ့ၣ်လီၤန့ၣ်, စ့ဖိခံဘ့ၣ် ကစၢ်ယွၤလဲၤဆၢတဲာ်ဝဲဒၣ်ဒ်လဲၣ်. အဃိတနံၤအံၤ ပဝဲသ့ၣ်တဖၣ် ကစၢ်ယွၤစံးပဝဲသ့ၣ်တဖၣ်လၢ ယစိာ်ကွၢ်, ယစိာ်ကွၢ် သုတၢ်အိၣ်မူလၢတၢ်ဟ့ၣ်ယၤန့ၣ်လီၤ. ပမ့ၢ်ကွၢ်ဒၣ်ဖဲလံာ်ဒၤနံးယ့လးအဆၢဒိၣ် 6 ပကထံၣ်ဘၣ်, ဒၤနံးယ့လးအဆၢဒိၣ် 5 ပကထံၣ်ဘၣ်ဒၣ်ဖဲ ဖဲစီၤပၤနဘူၤခၣ်န့စၢ် ပကထံၣ်ဘၣ်ဝဲဒၣ် မၤဝဲဒၣ် တၢ်အီၣ်တၢ်အီ, ပကထံၣ်ဘၣ်ဒၣ်စီၤပၤဘျ့ၡါစၢ် မၤဝဲဒၣ်တၢ်အီၣ်တၢ်အီ, ဒီးအဝဲဒၣ် အီၣ်ဝဲဒၣ် စပံးထံ ခွးသ့ၣ်တဖၣ်လၢအပာ်ဟဲက့ၤစိာ်လၢအံၣ်စရ့လးတၢ်လုၢ်ဟံၣ်ပူၤန့ၣ် အဝဲသ့ၣ်တဖၣ်စံးထီၣ်ပတြၢၤကစၢ်တိၢ်ကစၢ်စ့ကစၢ်အဂၤသ့ၣ်တဖၣ် လၢတၢ်လၢပှၤလုၢ်ထီၣ်လၢကစၢ်ယွၤအဃိန့ၣ် ပကထံၣ်ဘၣ် ဒၤနံးယ့လးအဆၢဒိၣ် 5 အဆၢဖိ 26, 27 န့ၣ် လံာ်ဟဲဖျါထီၣ်သး မန့ၤမန့ၤ တက့လးအူပၤစံး တဲဒၣ်ဒ်လဲၣ်, အအံၤမ့ၢ်တၢ်အဒိၣ်ယိာ်လီၤ. မၤသးဒ်န့ၣ်ဒီးတဲဒၣ်, တၢ်စိာ်နၤလၢစီၤပီၣ်အပူၤန့ၣ် နတယၢၢ်တအိၣ်ဘၣ်. အခိၣ်မန့ၣ်လၢကစၢ်ယွၤအမဲာ်ညါန့ၣ် ကစၢ်ယွၤစိာ်ပှၤကိးမုၢ်နံၤလီၤ. တနံၤညါအံၤ ယွၤစိာ်ပဝဲသ့ၣ်တဖၣ် လၢပတယၢၢ်လၢအမဲာ်ညါအိၣ်ကစီဒီဧါ. အအံၤမ့ၢ်တၢ်တခါ လၢလံာ်စီဆှံသိၣ်လိပဝဲသ့ၣ်တဖၣ် လီၤတံၢ်လီၤဆဲး လၢတနံၤညါအံၤပဝဲသ့ၣ်တဖၣ် ပကပာ်သူၣ်ပာ်သး တနံၤညါအံၤတၢ်ဖျါလၢခိ မ့ၢ်ပှၤကညီသ့သဘီကၢ်န့ၣ်လီၤ. ဘၣ်ဆၣ်ကစၢ်ယွၤစိာ်ဝဲဒၣ်န့ၣ် မ့ၢ်ဝဲဒၣ်တၢ်သးအံၣ်တဲာ်, တစိာ်ပှၤဒ်ဟီၣ်ခိၣ်စီၤပီၣ်ဘၣ်, စိာ်ပှၤဒ်အဝဲအတၢ်ထိၣ်အဃိန့ၣ် ကစၢ်ယွၤတဲဝဲဒၣ် တၢ်ဘၣ်ကစၢ်ယွၤအသးဖဲန့ၣ် ပကထံၣ်ဘၣ်ဝဲဒၣ်. အဃိကိးမုၢ်ဒဲး ကိးမုၢ်နံၤဒဲး ပတၢ်အိၣ်မူန့ၣ် ပာ်သူၣ်ပာ်သး, အဃိသတး ဘိရိလဲတၢ်သးအံၤတဘိဝဲဒၣ်လဲၣ်, မ့ၢ်ယဂ့ၤထီၣ် ဂ့ၤထီၣ်လၢတၢ်ကိးကပၤဒဲးလၢကိးမုၢ်နံၤဒဲးစ့ၢ်ကီးဧါ. တနံၤညါအံၤသ့ၣ်ညါ ကစၢ်ယွၤစိာ်ကွၢ်နၤန့ၣ်လီၤ. ကစၢ်ယွၤစိာ်ကွၢ်နတၢ်ဘၣ်ထွဲဒီးအီၤန့ၣ်လီၤ. အဃိသတးန့ၣ် ကစၢ်ယွၤစံးဝဲဒၣ်ဒ်လဲၣ်, ပိာ်မုၣ်တဂၤအံၤအတၢ်ဟ့ၣ်န့ၣ် အါန့ၢ်ဒံးတၢ်လၢပှၤအဂၤအတၢ်ဟ့ၣ်န့ၣ်လီၤ. အဃိန့ၣ် တနံၤညါအံၤန့ၣ် ပမ့ၢ်က့ၤကွၢ်က့ၤ လၢယဃ့းစက့လး 37 န့ၣ် ပကသ့ၣ်ညါဘၣ် ယဃ့းစက့လး ဖဲကစၢ်ယွၤဒုးနဲၣ်အီၤတၢ်ဃံသ့ၣ်တဖၣ်အခါန့ၣ် တဲဝဲဒၣ်ဒ်လဲၣ်, ကစၢ်ဧၢ နသ့ၣ်ညါနဲလီၤ. ဒီးပကထံၣ်ဘၣ်ကစၢ်တဲ စံးဘၣ်တၢ်ဃံသ့ၣ်တဖၣ်အံၤ လၢကဟဲက့ၤအိၣ်ဒီးအသးသမူဒီး ဒ်ကစၢ်ယွၤမၢအီၤအသိးန့ၣ် ပကထံၣ်ဘၣ်တၢ်ဃံသ့ၣ်တဖၣ်အညါဟဲက့ၤထီၣ်လၢခံကဲထီၣ်က့ၤ ပှၤလၢအိၣ်ဒီးသးသမူ. အဃိတနံၤအံၤတၢ်မုၢ်လၢ်လၢအလၢာ် လၢအမ့ၢ်ဒၣ်တၢ်ဃံန့ၣ် အခီပညီတၢ်မုၢ်လၢ်လၢာ်လံ. တၢ်ဃံအခီပညီန့ၣ် တၢ်မုၢ်လၢ်တအိၣ်နီတခါလၢၤဘၣ်. တၢ်ဃံဃ့ထီၣ်ပအိၣ်ဆိး ဘၣ်ဆၣ်တနံၤညါအံၤ ကစၢ်ယွၤတထံၣ်တၢ်ဒ်သိးနထံၣ်တၢ်အသိးဘၣ်. အဃိတနံၤညါအံၤ မၤလီၤတံၢ်နတၢ်ထံၣ်ကစၢ်ယွၤ ဒ်သိးကစၢ်ယွၤအတၢ်ပာ်ပနီၣ်ကတုၤထီၣ်ဘးန့ၣ်တက့ၢ်. မၤရှဲမၤလဲကစၢ်ယွၤအတၢ်ထံၣ်နၤလၢတနံၤညါအံၤနတၢ်လဲၤတၢ်တက့ၢ်. အဂ့ၢ်ဒ်လဲၣ် ကစၢ်ယွၤကွၢ်နၤလီၤ. ကစၢ်ယွၤထံၣ်စ့ၢ်ကီးဝဲဒၣ် ပှၤလၢအမၤတၢ်အဂ့ၤကတၢၢ်န့ၣ်လီၤ. ကစၢ်ယွၤစံးစ့ၢ်ကီးဝဲဒၣ်လၢ ပဝဲသ့ၣ်တဖၣ် ဘၣ်တၢ်စိာ်ပတၢ်အိၣ်မူအတယၢၢ်ကိးမုၢ်နံၤဒဲးန့ၣ်လီၤ. သုတမ့ၢ်ထဲပှၤအမဲာ်ညါတဂ့ၤ, လၢပှၤအလီၢ်ခံ လၢကစၢ်ယွၤအမဲာ်ညါစ့ၢ်ကီး, မ်ပတယၢၢ်ကဃၢၤ, ဒီးပကမ့ၢ်ပှၤလၢကစၢ်ယွၤထံၣ်ပှၤ, ဒီးပထံၣ်ကစၢ်ယွၤ, ဒ်ကစၢ်ယွၤပာ်ပနီၣ် God look, God see, God said, ကစၢ်ယွၤကွၢ်ပှၤ, ကစၢ်ယွၤထံၣ်ပှၤကစီဒီဧါ, ကစၢ်ယွၤပာ်ပနီၣ်ပှၤဒ်ကုၢ်လၢအဂ့ၤဒီးအကလုၢ်တီ, လဲၤနုာ်ဆူနတၢ်န့ၢ်သါပူၤဧါ. အမ့ၢ်တနံၤညါအံၤ ကစၢ်ယွၤအကလုၢ်ကထါလၢလံာ်လူၤကၣ်အဆၢဒိၣ် 21 အဆၢဖိ 1 ဒီး 4 သိၣ်လိပဝဲသ့ၣ်တဖၣ် လၢပကလဲၤတၢ် လၢကစၢ်ယွၤအတၢ်ပၢတၢ်ဆှၢဖီလာ် လၢအတၢ်ကွၢ်ပှၤ ဒ်အတၢ်ထံၣ်ပှၤ ဒီးအတၢ်ပာ်ပနီၣ်ပှၤဒီးပကမ့ၢ်သကိး ပှၤသ့ၣ်တဖၣ်လၢပှၤသးပှၢ်ထါစံးဝဲဒၣ် ယွၤအဖိမ့ၢ်အိၣ်လၢယွဲၢ်ပူၤ, ယွဲၢ်န့ၣ်ဆ့ၣ်ခွ့ၣ်, တၢ်လၢဆ့ၣ်ခွ့ၣ်န့ၣ်ဟူးတၢ်ထီဘိလီၤ, ဆၢထၢၣ်ဆ့ၣ်နီၤဒၣ်လဲာ် ယွဲၢ်တဟူးဘၣ်. ယသ့ၣ်နီၣ်အဖုသရၣ်ယ့ၣ်စရးဒ်စူးကွံာ်သးလံ, ဘၣ်ဆၣ်ထါလၢအဝဲတဲတ့ၢ်ယၤတခါအံၤတသးပ့ၤနီၣ်ထဲလၢ ထူဟ့ၣ်လီၤကွဲသ့ၣ်စံးဒ့, ယွၤဟ့ၣ်လီၤကွဲသ့ၣ်စံးဒ့, နအူမဲာ်ညါအူမ့ၢ်သ့, နအူလၢခံအူမ့ၢ်သ့, အူသုတဘီကၣ်အပျ့ၤ, ဖိသၣ်လၢခံကအူက့ၤန့ၣ်လီၤ. တနံၤညါအံၤ ကစၢ်ယွၤဟ့ၣ်လီၤပှၤ တၢ်လၢမ့ၢ်ဒၣ် ကစၢ်ယွၤအတၢ်န့ၢ်သါဒ်ပမ့ၢ်ဒၣ် ယွၤအဖိသ့ၣ်တဖၣ်လီၤ. အဃိတနံၤအံၤပဘၣ်ကတီၤအီၤ ဒီးပဘၣ်ဟ့ၣ်သါစ့ၢ်ကီး ပဖိပလံၤသ့ၣ်တဖၣ် လၢကသ့ၣ်ညါကစၢ်ယွၤဒ်သိး လံာ်ယဲၢ်မိၤၡ့အဆၢဒိၣ်ဃု, လံာ်ယဲၢ်မိၤၡ့အဆၢဒိၣ်ဃုလွံၢ်တုၤလၢခွံဖဲန့ၣ် ပှၤအံၣ်စရ့လးဖိသ့ၣ်တဖၣ်ဟ့ၣ်ခီဒၣ်အဖိလၢအမ့ၢ်ဒၣ်ကစၢ်ယွၤန့ၣ်လီၤ. အဃိတနံၤအံၤ ပဝဲသ့ၣ်တဖၣ် လၢပတၢ်လဲၤပူၤန့ၣ် မ်ပကမ့ၢ်ပှၤသ့ၣ်တဖၣ် လၢစိာ်ကဖီထီၣ်က့ၤ ကစၢ်ယွၤအကလုၢ်ကထါ ဒီးပကပာ်သူၣ်ပာ်သး God is watching you. ကစၢ်ယွၤကွၢ်နၤကိးဆၢကိးကတီၢ်ဒဲး ပှၤကညီမ့ၢ်တထံၣ်နၤနာ်က့ အရ့တဒိၣ်ဘၣ်. လိၣ်ဒၣ်လၢယွၤတၢ်ထံၣ်ပူၤ နကအိၣ်ဖျါ ဒ်အဝဲဒၣ်ပာ်ပနီၣ်ဝဲအသိးကိးဂၤဒဲးန့ၣ်တက့ၢ်. န့ၣ်မ့ၢ်တနံၤညါအံၤ ပတၢ်အိၣ်သကိးဒီးပသးကစၢ်ကလုၢ်ကထါ လၢဂီၤဒီးဆၢကတီၢ်နၣ်ရံၣ်လီၤ. မ်ယွၤကလုၢ်ကထါ မၤဆူၣ်ထီၣ်က့ၤပှၤ လၢပကမူဆူၣ်ထီၣ်လၢကစၢ်ယွၤအဂီၢ် ဒီးလဲၤတၢ်လၢယွၤတၢ်လၢတၢ်ပှဲၤပူၤန့ၣ်တက့ၢ်.